နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤ တဂီၤကဒီး, တနံၤညါလါထီၣ် 8 သီနၤဧၢ, 2025. ပကထံၣ်ဘၣ်လီၤ. ယဆိကမိၣ်သးလၢယကဟဲတဲတၢ်ဂ့ၢ်တၢ်ကျိၤပိာ်ထွဲဝဲဒၣ် တဲမိၣ်နံၣ်ဒါအ phone တဖျၢၣ်န့ၣ် ယဆိကမိၣ်တတဲဒံးဘၣ်, တၢ်ကစီၣ်ဟးထီၣ်အတဘၣ်ဂီၢ်ဘၣ်ဒွးဒံးဘၣ်. တၢ်ဂ့ၢ်တခါအံၤန့ၣ်ခီန့ၣ် ယဟံးန့ၢ်လၢ Suthichai Live နီၤ, တၢ်ကစီၣ်သန့တခါခံခါသၢခါညါယကွၢ်န့ၣ် ဒီး ပကတဲဒ်လဲၣ်, ခီဖျိလၢ တၢ်ဖၠးဝံသၢခါ, ကီၢ်ကၠီၣ်တဲၣ် ယိၤအပဒိၣ်ဖၠးတၢ်သၢမံၤဝံၤဘျီန့ၣ် တၢ်ပိာ်ထွဲထီၣ်ခံမ့ၢ်တၢ်မနုၤလဲၣ်နီၤ. အဝဲန့ၣ် ပကထံၣ်ဘၣ်ဝဲဒၣ်မဟါတၢ်ကတိၤပာ်ဖျါထီၣ်ဝဲဒၣ်လၢ ကအိၣ်ဒီး mob, mob န့ၣ် စံးတၢ်န့ၣ် ပှၤက ပာ်ဖျါထီၣ်အသးလၢတထံၣ်ဃုာ်ဘၣ် ကဆီၣ်သနံးဝဲဒၣ် ပယီၤကိးဝဲလၢ ဆန္ဒပြ သ့နီၤ, ယကိးတဘၣ်ယီၤ ယနၢ်ဟူပၠးဒ်န့ၣ် လၢမၠၣ်ဝတံၤအပူၤ, ဒီးစံးဝဲဒၣ်လၢက လဲၤပာ်ဃိၣ်ထီၣ်သးလၢတၢ်လီၢ်တတီၤ ဝံၤဘျီန့ၣ် ကလဲၤဟးလၢခီၣ် လၢတိၤတၢတဘိ ဝံၤဘျီဒီး တိၤခံဘိတဘိ တမ့ၢ်တပူၤဃီဘၣ် နလဲၤတကဲဝဲသ့နီၤ ခီဖျိအိၣ်ဂၤဒူၣ်ဂၤဒူၣ်လီၤ. အဝဲန့ၣ် တၢ်ပာ်ဖျါထီၣ်သးဝဲအံၤန့ၣ် ခီဖျိလၢမတၤဒုအဃိလဲၣ်နီၤ အဝဲသ့ၣ်ဆ့လီၤသး 9 နၣ်ရံၣ်တဂီၤညါအံၤ, ဒီးတၢ်ကစီၣ်တနီၤနီၤန့ၣ် ပာ်လီၤဝဲမၢ်နီၤ အဝဲသ့ၣ်ပာ်ဖှိၣ်ထီၣ်သးလၢ 9 နၣ်ရံၣ် ဝံၤဘျီန့ၣ် တုၤဖဲမုၢ်ထူၣ်န့ၣ် အဝဲလီၤပြံလီၤပြါလီၤ တမ့ၢ်ဒီနံၤဘၣ် လဲၤသးဒ်န့ၣ်နီၤ. ဒီးပှၤလၢဟဲပာ်ဖျါထီၣ်သးတဒူၣ်အံၤန့ၣ် တၢ်ကစီၣ် Suthichai Live တဲဝဲဒၣ်နၤဧၢ, တဲဝဲဒၣ်ဒ်အံၤ, အဝဲဒၣ်မ့ၢ်ဝဲ မ့ၢ် online အခၢၣ်စး လၢအဝဲသူၣ်ထီၣ်ဝဲပှၤ ရၤမတံအဖိသ့ၣ်တဖၣ် ပှၤအိၣ်လၢကညီကီၢ်စဲၣ် လၢကီၢ်ပယီၤသ့ၣ်တဖၣ်န့ၣ် လၢကဟဲပာ်ဖှိၣ်ထီၣ်သး, ဒီးမ့ၢ်ဝဲဒၣ် မ့ၢ် online ခၢၣ်စးနီၤ တဲဝဲဒၣ်, ခံမံၤတမံၤန့ၣ် တဲဝဲဒၣ်မုာ်လီၤဝဲအသးဒီး ကညီခိၣ်နၢ်, မ့ၢ်ခိၣ်နၢ်ဖဲလဲၣ်တကပၤလဲၣ် တၢ်ကစီၣ်ဃီဒုးတတဲဝဲက့ဘၣ်, တဲဝဲဒၣ်ဒ်န့ၣ်လီၤ. အဃိသတးန့ၣ် ယဟံးန့ၢ်ဝဲ တၢ်ကစီၣ်အတၢ်ကတိၤဒီး ယဟဲကတိၤပိာ်ခံလီၤ. တမ့ၢ်ဒံးတၢ်ပဲာ်ထံနီၤဖးဘၣ်နီၤ ဒီပုၢ်ဝဲၢ်နီၤ, ဆိကမိၣ်ကမၣ်ဒံးတဂ့ၤ. ခီဖျိလၢ အဝဲဒၣ် ယိၤဖၠးမ့ၣ်အူ ဒီးပှၤဟးပာ်ဖျါသးလၢကျဲမုၢ်ခိၣ်အဃိသတးန့ၣ်နီၤ လၢ BGF သုးခိးကီၢ်ဆၢအသုး KNA န့ၣ် အဝဲဘၣ်ဆှၢလီၤဝဲပှၤသုးဖိဒ်သိးလၢကလဲၤကွၢ် တၢ်ဘံၣ်တၢ်ဘၢစ့ၢ်ကီးနီၤ, အိၣ်ဒၣ်ခီ ဘၣ်မၤဒၣ်ခီ တၢ်မ့ၢ်ကဲထီၣ်သးဒ်အံၤနီၤ, ကအိၣ်ဘၣ်ဒီးစုသၢခီတခီ လွံၢ်ခီတခီ မၤပြူထီၣ်တၢ်ဒုးတပ့ၢ်ဘၣ်, အဃိသတးဒီး ပတဲမး BGF မၤဝဲဒၣ်န့ၣ် အဘၣ်လံ လၢဟဲကွၢ်ထွဲက့ၤတၢ်ခဲလၢာ်ခဲဆ့သ့ၣ်တဖၣ်, တၢ်မ့ၢ်တၢ်ဂ့ၢ်တၢ်ကျိၤကအံၤန့ၣ် ပတယာ်တဘၣ်ဘၣ် ယကတဲမးလၢ အကျၢၤအကျၢၤ အညၣ်အညၣ်လီၤနီၤ, အဘ့ၣ်အသိအဃံတတဲဘၣ်ဒီပုၢ်ဝဲၢ်နီၤ, လၢတၢ်ကစီၣ်ဃီဒုးပာ်ဖျါထီၣ်ဝဲဒၣ်ကအံၤနီၤ, ဝဲဒၣ်ပှၤလၢအဆှၢတၢ်တဘျီညါ ဒုးအိၣ်ထီၣ်ဝဲဒၣ်တၢ်ပာ်ဖျါသးတဘျီညါ အမံၤဝဲဒၣ်လၢ အူတူရ့ သ့ၣ်ညါဘၣ် တၢ်ကွဲးဝဲဒၣ်ဒီးယဖးယဲလီၤနီၤ, အူတူရ့ မံထူ တဲဝဲဒၣ်နီၤ, ဒီးကပံးဝဲဒၣ်တိၤန့ၣ် ခံဘိလၢာ်, တဟ့ၣ်လၢ ယိၤအကါလၢကဆှၢတၢ်ဖိတၢ်လံၤဟဲနုာ်ဃီၤဘၣ်, တိၤခံဘိလၢာ်, ခဲလၢာ်, ပထံၣ်ခါအံၤန့ၣ် ဖဲမဲဆီးဟီၣ်ကဝီၤလၢဟ့နီၤ, မၠၣ်ဝတံၤ, ဒီးပကလဲၤကွၢ်ဒီးလၢ ကၠီၣ်ခဲးတကပၤန့ၣ် တၢ်ကစီၣ်သန့တဲဝဲဒၣ် ယိၤဖၠးမ့ၣ်အူဘၣ်ဆၣ်သနာ်က့နီၤ မ့ၣ်အူန့ၣ် ကပီၤဒံးနီၤ ဘၣ်မတၤဒ်လဲၣ် အဝဲသ့ၣ်သူအီၤစဲးခိၣ်လၢ ကသူဝဲဒီး solar တနီၤဒုးဒွးတဘၣ်ဘၣ်နီၤ, မ့မ့ၢ်ပကွၢ်လၢ The Harry Potter ပာ်ဖျါဝဲဒၣ်န့ၣ် အဝဲဒၣ်စဲးအကလုၢ်န့ၣ်သီၣ်ဝဲလၢနံၤလၢနၤလီၤ, ဒီးကဘၣ်သူကဒါယၢၢ်နီၤ, ဒီးဖဲလၢ ကၠီၤစုၤလိာ်သးဒီး အဝဲလိၤလိာ်သးဒီးကၠီၣ်ခဲးန့ၣ် အိၣ်ဝဲဒီးတၢ်သူၣ်ထီၣ်သ့ၣ်တဖၣ်လၢ မ့ၢ် scammer အတၢ်လီၢ်နီၤ တဲဝဲဒၣ်ဒ်န့ၣ်, တဲပိာ်ပှၤခံက့လီၤနီၤ တလဲၤထံၣ်ဘၣ်လၢမဲာ်ဘၣ်, ဒီးပှၤစံၣ်ထီၣ်ခါလီၤန့ၣ် အိၣ်ဝဲဒၣ်နီၤ ဒီးကါလၢအပှ့ၤဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဖဲန့ၣ် ဒီးအိၣ်ဒီးဆှၢထီၣ်ဆှၢလီၤတၢ်စ့ၢ်ကီးလီၤ. ကဲလဲၤကွၢ်ဒီးလၢ ท่าขี้เหล็ก လၢ เชียงราย တာချီလိတ် နီၤ, တဲဝဲဒၣ် အဝဲဘၣ်သိက့ၤဝဲဒၣ် တၢ်ရဲၣ်လီၤကျဲၤလီၤလၢကနီၤန့ၢ်ပှၤမ့ၣ်အူတုၤနၣ်ရံၣ်ဖဲလဲၣ်, တၢ်တစိန့ၣ် ကနီၤဝဲနၣ်ရံၣ်ဖဲလဲၣ်ဒီး လၢန့ၣ်တစိန့ၣ် ကနီၤနၣ်ရံၣ်ဖဲလဲၣ် ကန့ၣ်မး. တၢ်ဂ့ၢ်တခါအံၤ ပှၤမၤတၢ်ကစီၣ်ပာ်ဖျါ တမ့ၢ်လၢတၢ်အလီၤဆီဘၣ်, လၢဝ့ၢ်တကူၣ်ဘၣ်န့ၣ် ပှၤသူဝဲဒ်အံၤလၢညါလံၤလံၤ တဲဝဲဒၣ်နီၤ, တဲဝဲဒၣ်ဒ်န့ၣ် အဃိသတးန့ၣ် တၢ်ဟူးတၢ်ဂဲၤလၢပှၤပာ်ဖျါထီၣ်သးလၢ မၠၣ်ဝတံၣ်ဟီၣ်ကဝီၤ ရၤမတံဟီၣ်ကဝီၤတဘျီညါအံၤ တၢ်ကစီၣ်သန့ပာ်ဖျါထီၣ်လၢအမ့ၢ်ဝဲဒၣ်ပယီၤပဒိၣ်အတၢ်မၤန့ၣ်လီၤ. ခီဖျိလၢ ဘၣ်ထံးအဲၣ်ဒိးတဲလၢဘၣ်ထံးဘၣ်ဒိဒီးပှၤမုၢ်ကျိၤဝဲၤကွာ်သ့ၣ်တဖၣ် လီၤဆီဒၣ်တၢ်တၢ်ဆါဟံၣ်တဲဝဲ တၢ်ဆါဟံၣ်န့ၣ် oxygen န့ၣ် ပှၤသူတသ့လၢၤဘၣ် လၢကနၢ oxygen န့ၣ် အဝဲဒၣ်န့ၣ် မ့ၢ်တၢ်လၢကီမ့ၢ် ဆိကမိၣ်တၢ်ဆါဟံၣ်ဒုး တမီၣ်န့ၣ်ဒုးတအိၣ်ဘၣ်, တၢ်လၢတၢ်ဆါဟံၣ်န့ၣ်ဒုး အဝဲဒၣ်ပကိးဝဲ ไฟฉุกเฉิน စဲးခိၣ်လၢအခံတခါန့ၣ် ကဘၣ်အိၣ်ပာ်ဝဲဒၣ်ထီဘိ, မ့ၣ်အူမ့ၢ်လီၤပံာ်န့ၣ် အဝဲသ့ၣ်န့ၣ်တၢ်န့ၣ် ကဘၣ်အိၣ်ဝဲထီဘိ ဘၣ်ဆၣ် တၢ်ဟဲပာ်ဖျါထီၣ်သးတခါအံၤန့ၣ် ဖျါမၤဒ်သိးလၢ အဲၣ်ဒိးကွံာ်ဝဲဒၣ်တၢ်ကမၣ်လၢယိၤပဒိၣ်ခိၣ်နၢ်လိၤခဲလၢာ်လီၤ. ယိၤမ့ၢ်တမၤဒ်န့ၣ်ဘၣ် တရူးဆီၣ်တံၢ်အီၤ, တရူးမၤနးအီၤ, တရူးတဲဆါအီၤ, ဒီးမၤကဒီးဝဲဒၣ်ကအံၤ, ဒီးလဲၤအိၣ်တရူးဒီး ပကတဲဒ်လဲၣ် အဝဲ ပယီၤဟီဒီးဆီၣ်သနံးကဒီး, တမ့ၢ်တၢ်အဘီၣ်ဘၣ် တၢ်လၢတၢ်ကဲခိၣ်ကဲနၢ်န့ၣ်, ပဘၣ်ဒိသူၣ်ဒိသးယ့ၣ်နီၤ ဒီပုၢ်ဝဲၢ်သ့ၣ်, ပမ့ၢ်ကညီဖိ, ပကညီခိၣ်နၢ်န့ၣ် အိၣ်တဘျုးကပၤ, ဖဲဝဲဒၣ်လၢကအိၣ်ဝဲဒၣ်တကပၤပၤန့ၣ် အဝဲသ့ၣ်အိၣ်ဒီးတၢ်ပညိၣ်ကွၢ်စိလၢကဆှၢဝဲဒၣ် အဖိလံၤသ့ၣ်တဖၣ် ပှၤကမျၢၢ်ဖိသ့ၣ်တဖၣ် လဲၤတုၤဆူတၢ်ပနီၣ်, တၢ်အီၣ်ကုာ်အီပှဲၤလီၤ. မတဂၤမ့ၢ်တဆိကမိၣ်လၢ ယဟဲကဲထီၣ်ခိၣ်နၢ်လံၤန့ၣ် ယကမၤနးညီ ယကလုာ်တဒူၣ် ယကဆီၣ်တံၢ်မၤနၢၤ ယကဒဲခိၣ်ပှၢ်မဲာ် ယကစၢဃာ် ယကအီၣ်ညီအဖံးအညၣ်အသွံၣ်, ပှၤတဆိကမိၣ်ယၤန့ၣ်နီတဂၤဘၣ် ဒီပုၢ်ဝဲၢ်သ့ၣ်နီၤ. တၢ်ခဲလၢာ်ခဲဆ့န့ၣ် အိၣ်လၢတၢ်ခွဲးတၢ်ယာ် ဒီးတၢ်ကျဲးစၢးအဖီခိၣ်စ့ၢ်ကီးနီၤ. ပတဲတၢ်အဒိလၢတၢ်ချၢတစဲးဖိ ပမ့ၢ်ကွၢ်က့ၤ ပယီၤမၤတၢ်တခါနီၤ, ဟူးထီၣ်ဝဲတၢ်တခါအံၤန့ၣ် အဝဲဒၣ်အိၣ်ဒီး တၢ်ပညိၣ်သၢထံၣ်, ကနၣ်မ့ၢ်ထံအီၤနီၤ, ကၠီၣ်တဲၣ်ကိးဝဲ ข้อเรียกร้อง တၢ်ဒိးတကဲး, တၢ်ကိးသတြီထီၣ်လၢပံးတိာ်ခံဘိလၢ တမၢဝဲဒၣ်ပှၤ လ့လိၤလၢၤဘၣ်န့ၣ် တဲဝဲဒၣ်ဒ်အံၤနီၤ, အတၢ်ဒိးတကဲးန့ၣ်အိၣ်သၢထံၣ်လီၤ. တၢ်ကစီၣ်ပာ်ဖျါထီၣ်ဝဲနီၤ, ပံးကွံာ်ဝဲဒၣ်တိၤ ဒီးတၢ်ပှ့ၤတၢ်ဆါလၢကီၢ်ပယီၤဒီးယိၤကီၢ်ခဲလၢာ်ခဲဆ့, တိၤတၢတဘိ တိၤခံဘိတဘိ, ပယီၤမၤဝဲကဲ နီၢ်ကီၢ် ယိၤဒုးအိၣ်သ့မး, ပယီၤနာ်က့အိၣ်သ့, ဘၣ်ဆၣ်သနာ်က့လၢပှၤမၤမုၢ်ကျိၤဝဲၤကွာ်တခါဃီ ဝဲဒၣ်တၢ်ကစတီးဝဲအသးစဲး, ခံထံၣ်တထံၣ်န့ၣ် တၢ်ဒိးတကဲးခံထံၣ်တထံၣ်မ့ၢ်ဝဲဒၣ် ကပံးဝဲဒၣ်ကျဲ ပကိးမးလၢ ท่าหนึ่ง ท่าสอง ท่าสาม ကျဲခီလၢအတမ့ၢ်တိၤဖးဒိၣ်ဘၣ်သ့ၣ်တဖၣ်န့ၣ် ကိးဘိဒဲး, တဲမၤကန့ၣ်နီၤ လၢအတဘၣ်တၢ်ဘျၢဘၣ်သ့ၣ်တဖၣ်န့ၣ်, ပတဲလၢအဘၣ်တၢ်ဘျၢဒီးသ့ တဘၣ်ဘၣ်ဒီးသ့, အလိၣ်လၢပှၤတဂၤတၢ်ဆၢတဲာ်ဖီခိၣ်ဃီနီၤ, ခိၣ်နၢ်တၢ်ဆၢတဲာ်ဖီခိၣ်, ကဲသၢထံၣ်တထံၣ်န့ၣ် အဝဲဒၣ် ဟ့ၣ်ဂံၢ်ဟ့ၣ်ဘါဝဲပှၤလၢရၤမတံသ့ၣ်တဖၣ် ပှၤကီၢ်ပယီၤသ့ၣ်တဖၣ် မ်တသူ မ်သုတသူဝဲယိၤအတၢ်ဖိတၢ်လံၤနီတမံၤတဂ့ၤ. ဆိကမိၣ်သးကဲထီၣ်သးကီစဲးဖိဝဲတၢ်လိၣ်အံၤနီၤ, ကဲထီၣ်သးကီစဲးဖိ တၢ်ဂ့ၢ်အဓိကဖးဒိၣ်န့ၣ်မ့ၢ်ဝဲဒၣ် တဲဝဲဒၣ်ဒ်အံၤ, အဲၣ်ဒိးဝဲဒၣ်လၢ ပယီၤပဒိၣ်ကကတိၤသကိးတၢ်ဒီးယိၤ မ်အသုတပံးလၢ အသုတပတုာ်လၢမ့ၣ်အူတဂ့ၤ, သုတပတုာ်လၢသိတဂ့ၤ, တဲဝဲဒၣ်ဒ်န့ၣ်နီၤ. အဝဲဒၣ်န့ၣ်မ့ၢ်တၢ်ဟ့ၣ်ထီၣ်တခါလၢတၢ်ကစီၣ်သန့တဘျုးသန့ ယကွၢ်သၢထံၣ် သၢတီၤမးန့ၣ် ယဟဲပာ်ဖှိၣ်ဒီး ဟဲတဲပၠးဂုာ်ဒီပုၢ်ဝဲၢ်, တမ့ၢ်တခါဘၣ်. သနာ်က့ တၢ်ဂီၤတၢ်ဖီၣ်လၢ video လၢ ပှၤကဒိဝဲဒၣ်လၢပှၤဟးထီၣ်ပာ်ဖျါသးကျဲမုၢ်ခိၣ်ဒီး ယတထံၣ်ဒံးက့ဘၣ်. အိၣ်ဒီးဝဲဒၣ်လၢတၢ်ဂီၤလၢတၢ်ဂီၤသံန့ၣ်နီၤ. ဝဲအံၤမ့ၢ်တၢ်ဟူးတၢ်ဂဲၤ မ့မ့ၢ်လၢဘၣ်ပဲာ်ထံနီၤဖးဒီး တပဲာ်ထံနီၤဖးညီဒံးဘၣ်, တဲမးဒီပုၢ်ဝဲၢ်လိၤလိၤနီၤ. မ့ၢ်ပဲာ်ထံနီၤဖးဒီး မ့ၢ်ပတနၢ်ပၢၢ်တၢ်ခဲလၢာ်ခဲဆ့ဘၣ်. မ့ၢ်ပဲာ်ထံနီၤဖးဘၣ်ဒိလၢပယီၤဧါ, ဘၣ်ဒိလၢယိၤဧါ, ခဲကီၢ်ကဘၣ်ထံးဘၣ်ဖုးဒီးပကညီခိၣ်နၢ်သ့ၣ်တဖၣ်, တၢ်တခါအံၤ ယကစတီးပာ်စၢၤလၢတၢ်ပဲာ်ထံနီၤဖး, ယကပိာ်ထွဲဒီးတၢ်ဂ့ၢ်တခါအံၤ မ့ၢ်ဝံၤမး clip two တ clip မးန့ၣ် ယကဟဲပဲာ်ထံနီၤဖးအီၤ. စံးဘျုးဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢဟ့ၣ်ဂံၢ်ဘါယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖး, စံးဘျုးသုတလၢတကၠီဘၣ်. ထူလၢဒိၣ်ယွၤလၢ်တီ ကဆိၣ်ဂ့ၤဒီးကလဲၤတၢ်ဒီးဒီပုၢ်ဝဲၢ်ကဟုကယာ် တၢ်ဖံးတၢ်မၤခဲလၢာ်ခဲဆ့ ကလၢထီၣ်ပှဲၤထီၣ် အီၣ်ကုးအီပှဲၤ တုၤဒၣ်ဝဲဒၣ်လၢတၢ်မၤနၢၤအဖီတၢၢ်. ဆၢဂ့ၤသုလၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါ. တၢ်ဘျုး.